ဂီၤလၢအဂ့ၤ တံၤသကိးခိၣ်နၢ်သရၣ်သမါ ဖိမုၣ်ဖိခွါသူၣ်စၢ်သးဘီၣ် မုၣ်ကမဲဖိဃဲခဲလၢာ်, တဂီၤအံၤအဲၣ်ဒိးလၢ်လီၤဂ့ၤတစဲးဖိ တဂီၤယမံပၢၢ်ဒီး ယထံၣ်ဝဲဒၣ်လီၤဘီလီၤမုၢ်ဒိၣ်မး ယပှၤကလုာ် လီၤဘီလီၤမုၢ်ဒိၣ်မး, တခါလၢ ယတဲကးလံ, သုးခိၣ်ကၠီၣ်နံၤ တဲတၢ်မၤန့ၣ် သုထံၣ်လၢအဂ့ၤဧါ, မ့ၢ်ထံၣ်လၢဂ့ၤတဲ yes ဒီး comment လၢ ပကမၤသကိး ပက follow အီၤ, မ့ၢ်ထံၣ်လၢတဂ့ၤဘၣ် တကြၢးဘၣ် ဆၢကတီၢ်တတုၤလၢၤဘၣ်ဒီး တဲလၢ no ဒီး ပတ follow ဘၣ်. ဒီးယမံပၢၢ်ထီၣ်ဒီး ယထံၣ်ယတံၤသကိး သူၣ်ဂ့ၤသးဝါ ယတံၤသကိးလၢ YouTube ယတံၤသကိးလၢမၤသကိးတယၤ, ပှၤလၢအ subscribe ယၤဒီး အဟ့ၣ်ဂံၢ်ဘါဒီးအကွၢ်ယၤန့ၣ် မ့ၢ်ယတံၤသကိးခဲလၢာ်လီၤ. မ့ၢ်ပှၤဟ့ၣ်ကူၣ်ဟ့ၣ်ဖးယၤခဲလၢာ်လီၤ. မ့ၢ်ပှၤလၢအနဲၣ်န့ၢ်ကျဲခဲလၢာ်လီၤ. ဒီးတၢ်လၢယအဲၣ်ဒိးတဲအီၤန့ၣ် ကအံၤ, တၢ်လၢယအဲၣ်ဒိးတဲန့ၣ်မ့ၢ်ဒၣ်ကအံၤလီၤ. သုးခိၣ်ကၠီၣ်နံၤမးကွဲးထီၣ်လံာ်လၢ အဝဲဖီလာ်သ့ၣ်သံအဂ့ၢ်န့ၣ်, ယဲယကနၣ်ဟီဒုးယဆိကမိၣ်လၢ KNLA သုးခိၣ်ကျၢၢ်ဒီဂၤညါလံဒီး ကမၤဝဲ KNLA သုးခိၣ်ကျၢၢ်တၢ်ဖံးတၢ်မၤမ့ၢ်ဧါ. ပှၤလဲၤဘျးကဲဒီး BGF လၢအမၤတၢ်ဒီးပယီၤ ယနၢ်တပၢၢ်အဃိန့ၣ် ပှၤ comment ယၤ ယသးခုစံးဘျုးဘၣ် ယတံၤဖိသကိးဖိလၢ comment တၢ်သ့ၣ်တဖၣ်ကိးဂၤ သုမ့ၢ်တဟ့ၣ်ဒီးသုတၢ်ထံၣ် သုမ့ၢ်တဟ့ၣ်ဒီးသု comment န့ၣ် ပတန့ၢ်တၢ်စံးဆၢဘၣ်. အဃိန့ၣ် ခဲအံၤယဆိကမိၣ်လၢ ဖုကၠီၣ်နံၤ မ့ၢ်ထံၣ်ဝဲဒၣ်တၢ်လၢယတဲမၤတခါဒီးနုာ်လီၤဖးဝဲလၢ comment န့ၣ် ယဆိကမိၣ်ပကဘၣ်ပျ့ၤက့ၤအလီၢ်အိၣ်, ပကဘၣ်ပျ့ၤက့ၤအလီၢ်အိၣ် ပတၢ်ဖံးတၢ်မၤ. ဘၣ်မနုၤလဲၣ်န့ၣ် ပမဲာ်သးသူန့ၣ် ပတထံၣ်ဘၣ်. ပှၤဂၤပှၤကွၢ်ပမဲာ်သးသူအဖျါ အဝဲပကစၢ်ကွၢ်တဖျါ မ့ၢ်တပာ်ဒီးမဲာ်ထံကလၤန့ၣ် ပကွၢ်တဖျါဘၣ်. ပတမ့ၢ်ပှၤဂ့ၤဘၣ် တမ့ၢ်ပှၤ အခီပညီန့ၣ် ပမၤတၢ်ခဲလၢာ်န့ၣ် အတဘၣ်ခဲလၢာ်ဘၣ်. နာ်က့န့ၣ် ယဆိကမိၣ်ဒုၣ်ဒါသံဒီး နကွဲးဆၢဂၤဒီး ဂၤကကမၤဘၣ်ယၤတစဲးဖိ, ဂၤကကမၤဘၣ်ယၤတစဲးဖိ. အဃိန့ၣ်န့ၣ် ယဆၢတဲာ်လၢယသးတသ့ဘၣ် ဒီးယဆၢတဲာ်စ့ၢ်ကီးလၢယတၢ်ဆိကမိၣ်တဂၤလၢအမ့ၢ်ဝဲဒၣ် ဖီလာ်သ့ၣ်မၤသကိးဒီးပယီၤဒီးအသံဒီး နဘၣ်ကွဲးဆၢဂ့ၤဆၢဝါန့ၣ် ပပှၤကလုာ်သံဒီးပသးဘၣ်ဒိမးနီၤ တုၤလၢဘၣ်ကွဲးဆၢဂ့ၤဆၢဝါပတီၢ်ဒီး ယဆိကမိၣ် လၢ KNLA ဒီတဖုညါမ့ၢ်အသးလီၤပလိာ်က့ၤဧါ. စးလၢသုးက့တၢဒီးသုးလၢသုးက့နွံန့ၣ် KNLA သုးမုၢ်ဒိၣ် KNDO သုးမုၢ်ဒိၣ်ကျါန့ၣ် နကကွဲးလံာ်တဘ့ၣ်ယၤဝဲ တူၢ်လိာ်ဝဲသ့ဧါ. အတူၢ်လိာ်ဝဲသ့ခဲလၢာ်ဟီဒုဒီး KNLA ကျါလိၣ်ခးပယီၤလၢၤဝဲလဲၣ် လိၣ်ခး BGF ဝဲလဲၣ် ခးမၤမတၤလီၤ. မ့ၢ်ဧါ. သုခးပယီၤလံဒီး သုခးဒုၣ်ဒါလံဒီး သုခးပှၤလၢအမၤပယီၤတၢ်မၤလံဒီး သံဒီးသုကွဲးဆၢဂ့ၤဆၢဝါဒီး လိၣ်ခးလဲၣ်ဧါ. ပမၤသးပှၤပျုၤဟးဂီၤတၢ်ဖံးတၢ်မၤတကူၣ်သ့ၣ်ယၤတဘၣ်လဲၣ်. အဃိန့ၣ် ယကွၢ်ယဲဒၣ်ယတံၤသကိးလၢအမၤသကိးဒီးယၤလၢ အဝဲ YouTube သ့ၣ်တဖၣ် subscribe friend သ့ၣ်တဖၣ်န့ၣ် ခဲလၢာ်ခဲဆ့မ့ၢ်ဂ့ၤ Facebook မ့ၢ်ဂ့ၤ ပှၤလၢအကထိမၤတကး ပှၤလၢအကလး သုဟ့ၣ်ဒီးသု comment န့ၣ်မ့ၢ်တၢ် အဝဲန့ၣ်မ့ၢ်လံာ်မဲာ်ဖျၢၣ် မဲာ်ထံကလၤတဘ့ၣ်လၢပဘၣ်ကွၢ်အီၤ ဘၣ်ဘၣ်ဂ့ၤတဂ့ၤ ကြၢးတကြၢး အဃိန့ၣ် ယထံၣ်လၢပှၤ comment ခဲလၢာ်န့ၣ် အဝဲန့ၣ် ပ KNLA သုးခိၣ်ကျၢၢ်ဘိၣ်ကၠီၣ်နံၤန့ၣ် ပှၤတတူၢ်လိာ်နလံာ်တဘ့ၣ်န့ၣ် အဖီခိၣ်န့ၣ် သိသးက့ၤအီၤ လၢခံလၢလာ် ယဆိကမိၣ်လၢ ပ KNLA ပသုးမုၢ်သံၣ်ဘိလၢအကဲ သုးဖိယိယိတဂၤတုၤလၢသုးခိၣ်ကျၢၢ်တဂၤန့ၣ် ပကမၤတခါခါန့ၣ် ကဘၣ်ဒိပသုးမုၢ်ဂၤန့ၣ် ပဘၣ်ဆိကမိၣ်ဆိကမိၣ်နီၤ တဘၣ်မၤတိပျ့တိပျ့လၢတဂၤတၢ်ဆိကမိၣ်တဂ့ၤ. အမ့ၢ်ကဲဘျုးလၢနသုးမုၢ်ဒိၣ်ခဲလၢာ်ဂီၤဒီး နကွဲးသ့ဝဲန့ၣ် ထဲနကွဲးလံာ်ဆၢဂ့ၤဆၢဝါဖိတဘ့ၣ်န့ၣ် တမ့ၢ်တၢ်နီတဘၣ် နကွဲးလီၤတၢ်တၢ်တၢ်န့ၣ် ဘၣ်ဆၣ်န့ၣ် က့ၤဘၣ်ဒိ KNLA သုးသ့ၣ်လၤကပီၤဒီပြၣ်ငါယါန့ၣ် နမၤပ့ၢ်ဝဲလံ. အဃိန့ၣ် စံးဘျုးဘၣ်ယတံၤဖိသကိးဖိခဲလၢာ်လၢ ခဲအံၤ ပပှၤကညီဖိန့ၣ် အမဲာ်ကၠီၣ်နါကၠီၣ်လၢထံရူၢ်ကီၢ်သဲးလံ. ယပှၤကညီဖိန့ၣ် အမဲာ်ကၠီၣ်ထံရူၢ်ကီၢ်သဲးဘၣ်မနုၤလဲၣ်. တုၤမ့ၢ်နတဲထီၣ်ထံရူၢ်ကီၢ်သဲးတထံၣ်န့ၣ် ဒုၣ်ဒါသုးမီၤစိရိၤလၢအမၤနၢၤပှၤန့ၣ် အပျံၤဝဲ, အပျံၤဝဲလၢပှၤကညီန့ၣ် အကကတိၤထံရူၢ်ကီၢ်သဲး, အပျံၤဝဲပှၤကညီန့ၣ် အမဲာ်ကၠီၣ်နါကၠီၣ်ထံရူၢ်ကီၢ်သဲး, ပျံၤဝဲတၢၢ်လီၤတခါန့ၣ်, ပျံၤဝဲတၢၢ်လီၤ. မ့မ့ၢ်လၢနခးဒီးကျိဒီးဝၣ်န့ၣ် နယါယၤယါလၢဆၢဖိကွဲကျါန့ၣ် အတထံၣ်အပာ်ဖျါထီၣ်ဝဲဘၣ်. တၢ်လၢထံရူၢ်ကီၢ်သဲးပှၤကတိၤတဘျီန့ၣ် လီၤလၢ social media က့ၤ, လီၤလၢ global news က့ၤ, လီၤလၢ အဝဲ ကီၢ်တဘ့ၣ်ဘၣ်တဘ့ၣ်အတၢ်ကစီၣ်က့ၤန့ၣ် အပျံၤတၢၢ်တခါန့ၣ်လီၤ. အဃိန့ၣ် ဝါဃံန့ၣ် ခဲအံၤပှၤကၠီၣ်လၢ genocide လၢ ICJ အတၢ်ဂ့ၢ်ဟဲအါထီၣ်ရုရုလီၤ. ခိၣ်နၢ်လၢလဲၤမၤနၢၤလၢပယီၤကျါ အပျုၢ်အါထီၣ်ရုရု ဆှၢထီၣ်ဝံၤဒီး ICJ ICC လၢ ပှၤကညီခိၣ်နၢ်လၢအမၤတၢ်မ့ၢ်တကျိၤကျါန့ၣ် ဆှၢထီၣ်ဃုာ်လီၤ. ဆူမဲာ်ညါပကဘၣ်တီၣ်လီၤသုဂ့ၤလၢ အဝဲဘီမုၢ်စၢဖှိၣ်ကရၢယလီၤလီၤဆီလၢၤဘၣ်. ကးကွဲးသုတလၢထူၣ်ကွံာ်နီၣ်လံ ယဆိကမိၣ် ကညီခိၣ်နၢ်လၢအမၤတၢ်တကနၣ်ထံဖိကီၢ်ဖိဒီးမၤဖဲသးကျါန့ၣ် တဘျီကျါန့ၣ် ဘၣ်တီၣ်လီၤ ICJ ခဲလၢာ်လီၤ. ဘၣ်ကိၢ်တဂ့ၤနဟါ ပယီၤဝါဃံန့ၣ် သုအိၣ်ဘၣ်ကၠိအိၣ်ဘၣ်ကီၢ် သုမၤဘၣ်တၢ်ပၢၢ်ဆၢ သုတူၢ်ဘၣ်တၢ် သုအီၣ်ဘၣ်မ့ၤဒီးမဲာ်ထံမဲာ်နိလၢသုဖိသၣ်ခါယံၤလီၤ. ပယီၤဝါဃံမၤဝဲတဘၢဘၢ ပှၤတီၣ်ထီၣ်ဟီၣ်ခိၣ်ဒီဘျဲၣ် ပှၤတီၣ်ထီၣ်အဂ့ၢ်အကျိၤလၢဘီမုၢ်စၢဖှိၣ်ကရၢလၢ ICJ ICC လံဒီး ဘၣ်လဲၤပံဘူလဲၤလူၤဒံး နဝဲ သ့ၣ်ကၢ်ယူတပှီၤနီၤ တၢ်လၢပယီၤန့ၣ် သ့ၣ်ကၢ်ယူတပှီၤ ဘၣ်ကိၢ်တဂ့ၤ ဘၣ်ကိၢ်တဂ့ၤ သုဖါတံၢ်မ့ၢ်အီၤလဲၣ် သုဖါတံၢ် စီၤမ့လိကျါမ့ၢ်လဲၤလၢ ICJ ICC န့ၣ် သုကျါသုပိာ်ထီၣ်ခံလီၤ. ဘၣ်ကိၢ်တဂ့ၤ သုမ့ၢ်အဲၣ်ဒိးအိၣ်စရီတဂၤတဘ့ၣ်န့ၣ် အိၣ်အီၤရှဲရှဲလ့လ့ တဲအီၤတဲတဲတဲတကတိၤတထံၣ်လီၤ ပယီၤသုမၤနၢၤထံဖိကီၢ်ဖိကဲ ပမၤသကိးဒီးသုသ့ဘၣ်. မ့မ့ၢ်လၢ ပအိၣ်ထံတဘ့ၣ်ဃီကီၢ်တဘ့ၣ်ဃီန့ၣ် ပကဘၣ်မၤသကိးမ့ၢ် ကီၢ်ပယီၤတဘ့ၣ်သုကဘၣ်အိၣ်တဖုတူၢ်လိာ်သ့မ့ၢ် ဘၣ်ဆၣ်နာ်က့န့ၣ် တၢ်ဒုးအိၣ်ခွဲးယာ်တၢ်ခွဲးတၢ်ယာ်ထဲသိးတုၤသိးကဘၣ်အိၣ်သု သုကဲသုးခိၣ်သုးနၢ်သုခိၣ်ကျၢၢ်သု အပှၤ ယမိၣ်သးကဲကွၢ်သုးခိၣ်ကျၢၢ်တသီနၤ တၢ်ကမၤအသးလၢကီၢ်ပယီၤပူၤကလဲၣ်နၤ ဝဲပစၢၤပသွဲၣ်ဟဲလီၤတၢ်ပၢၢ်ဆၢခဲလၢာ်လီၤ. ခဲအံၤန့ၣ် ပမ့ၢ်ဖါတံၢ်ကဲသုးအိၣ်လၢ KNLA ကျါအိၣ်က့ၤ KNDO ကျါအိၣ်က့ၤ ပတယၢၤမံယၢၤသးဘၣ်ဟီ တဲလၢပယီၤရှဲရှဲညီညီဖိလဲၣ်, မ့ၢ်တၢ်မုာ်တၢ်ခုၣ်န့ၣ် အိၣ်လၢဝဲတကူၣ်မၤတလဲန့ၣ် ဟဲထီၣ်ကညီကီၢ်တဂ့ၤ. အဝဲန့ၣ်တၢ်မုာ်တၢ်ခုၣ်အကျဲ အဃီသွါခီၣ်ထံးတဘိ, ခံဘိတဘိန့ၣ် ကလုာ်ဒူၣ်လၢကီၢ်ပယီၤခဲလၢာ်န့ၣ် တဘၣ်မၤနၢၤလၢကျိလၢဝၤတဂ့ၤ, မၤနၢၤလၢတၢ်အဲၣ်တၢ်ကွံ. ပကဘၣ်အဲၣ်လီၤကွံလိာ်သးလၢကီၢ်ပယီၤဒီးမ့ၢ်ကီၢ်ပယီၤတမုာ်တခုၣ်ဂၤန့ၣ် အလီၢ်တအိၣ်ဘၣ်. အီၣ်တူၢ်အီၣ်ကလီဒီး အီၣ်ခိၣ်ဖးလီၤဆှီမၤဘၣ်ဒး သုလဲၤထိ NCA လၢသုကမၤတၢ်မုာ်တၢ်ခုၣ်ဒီးမၤ ပှၤကညီကဘၣ်ပယီၤတဘၣ်မ့ၢ်ဧါ, တမ့ၢ်အလဲၤထိ NCA လၢဘၣ်တ့ casino ဘၣ်တ့ဒီး bus station, ဘၣ်ဒုးအိၣ်ဒီး gas station, ဘၣ်ဒုးအိၣ်ဒီး ဘံလၢမ့ၢ်စ့ယိၤ တမ့ၢ်ဘၣ်. အခီၣ်ထံးသးလဲၤထိလဲၤမၤခါန့ၣ်ဟီဧါ. မ့ၢ်လဲၤထိလဲၤမၤခါန့ၣ်ဒီး တမ့ၢ် NCA ဘၣ်, မ့ၢ်ဝဲဒၣ် business signature အဝဲကိးလၢ business ကဲခိၣ်ကဲနၢ်အီပီအလီၢ်တဘၣ် NCA ဒီး Nationwide Ceasefire Agreement ဒီး Business Agreement ခီဒၣ် တဒ်သိးလိာ်သးဒီး န့ၣ်ပှၤကလုာ်နတဲတဲဘျီ တၢ်ဒဲးဘးဟဲက့ၤအါထီၣ်လၢပှၤလီၤ. ပခီၣ်ဆါမဲာ်ပသးလီၤ, ပခီၣ်ဆါမဲာ်သးပတဲတၢ်, တၢ်ကဲဘျုးလၢပဂီၢ်တအိၣ်နီတမံၤဘၣ်. ပခီၣ်ဆါမဲာ်ပသးဒီးပတဲလီၤ. သုသးဆါပှၤ သုဆါမဲာ်ပှၤ အတီတအိၣ်ဘၣ်. နမ့ၢ်ယွၤအဖိခွါ ယမ့ၢ်ယွၤအဖိခွါ, နမ့ၢ်ယွၤတၢ်ဘၣ်တ့ ယမ့ၢ်ယွၤတၢ်ဘၣ်တ့, အတီတအိၣ်ဘၣ်. ထဲတမံၤဖဲပအိၣ်မူဟီၣ်ခိၣ်ချၢတစိၤတလီၢ်ဒီး ပအဲၣ်ဒိးပပှၤကလုာ်အိၣ်ဘၣ်မုာ်မုာ်ခုၣ်ခုၣ်က့ၤသု. ပမ့ၢ်အီၣ်ဘၣ်တမီဒီး ပလီၢ်ကီပပှၤကလုာ်ကျါဒီးအီၣ်ဘၣ်တမီက့ၤသု. သုဝဲသ့ၣ်သုအီၣ်တလၢာ်အီတကၠီ အီၣ်လူကွံာ်လၢန့ၣ်ကျါ အီၣ်မ့ၤဒီးမဲာ်ထံမဲာ်နိလၢထံဖိကွ့ခီၣ်ထံး, တၢ်တူၢ်ဘၣ်ဒ်န့ၣ်, သုမ့မ့ၢ်ပှၤကညီဒီး သုသးကဘၣ်ဆၣ်သးကညီၤသုပှၤကလုာ်သု. အဃိန့ၣ် ယအဲၣ်ဒိးတဲပကဲခိၣ်ကဲနၢ်န့ၣ် ပဆိကမိၣ်ဒိၣ်လီၤပသးဒိၣ်မးတဘျီတခီၣ်န့ၣ် ပဆိကမိၣ်ဒိၣ်လီၤပသးဒိၣ်မး, ယမ့ၢ်ဝံၤန့ၣ်ပှၤဝံၤလီၤ, ယမ့ၢ်ဘၣ်န့ၣ်ပှၤကဘၣ်တဘၣ်ဆိဘၣ်လီၤ, တၢ်သးကဲန့ၣ်အိၣ်, ပှၤကိးဂၤဒဲးအတၢ်ထံၣ်တဒ်သိးဘၣ်, လၢတၢ်အိၣ်ဖှိၣ်ပူၤမ့ၢ်လၢတၢ်တဲတဲထီဒါတဲ, ဘၣ်ဒၣ်အဆၢကတီၢ်လၢခံကတၢၢ်ကဘၣ်မ့ၢ် တၢ်ဆၢတဲာ်လၢ democracy န့ၣ်, ပှၤအါဂၤဘၣ်သးန့ၣ် နဘၣ် follow နဘၣ်တူၢ်လိာ် အပီလၢအလီၢ်တဘၣ်ဘၣ်, ပှၤခိၣ်နၢ်ကျါခံနီၤ သးလၢာ်ယဲဒုး, သးလၢာ်နီၤ, ခိၣ်နၢ်ပမၤယါအံၤန့ၣ် တၢ်ပၢၢ်ဆၢတန့ၢ်ဘၣ်, တၢ်တတဲာ်ဘၣ်, တၢ်တဖုဘၣ်, ပလီၢ်ကီထံကီၢ်, ပမ့ၢ်လီၢ်ကီထံလီၢ်ကီကီၢ်န့ၣ် တၢ်လီၤဖးကျါဟဲက့ၤမၤသကိးခဲလၢာ် ပလီၢ်ကီပပှၤနီၣ်ဂံၢ်တီလၢကီၢ်ပယီၤဒီဘ့ၣ်ဧါ, ပှၤလၢလီၤဖးကျါဟဲက့ၤဖီၣ်လီၤစုမၤသကိးခဲလၢာ်, ထီၣ်ဒီး ဘဲးတစ့တဘ့ၣ်ဃီ, Karen People Karen Army မ့ၢ်တဒိၣ်စိလၢကီၢ်ပယီၤဘၣ်န့ၣ် ကွၢ်လၢထွံၣ်, အခဲနအိၣ်တပိၢ်တလၢဒုတပြဲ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 , KNLA ဒ်ပပာ်ဒိၣ်အီၤလၢဟီၣ်ခိၣ်ချၢ, ပတဲဝံၤလံဒီး ကီၢ်သူလ့ၤမ့ၢ်တန့ၢ်ဘၣ် KNU မ့ၢ်တလိၣ်ဘၣ် ကီၢ်သူလ့ၤပတက့ၤလၢၤဘၣ်ဒီး မ့မ့ၢ်လီၤလၢအဂၤကျါန့ၣ် ပလိၣ်တဲလၢၤဘၣ်. ပဟဲအိၣ်နၤလၢကီၢ်ချၢန့ၣ် ထၢၣ်လၢအပှ့ၤဒိၣ်ရၢ် ပဝံထၢၣ်ကညီလၢအထံဂၤအံၤ ဘၣ်မနုၤဃိလဲၣ် ပပျၢ်ဒီးပျၢ်ကလီၤဝါလၢပမ့ၢ်ပှၤကညီ, ပဟဲလၢ refugee, ပမ့ၢ်ပှၤ refugee ဖိ, အဲၣ်ဒိးဒုးပျၢ်ကလီၤဝါကန့ၣ် ပတမ့ၢ်ပာ်ဖျါတၢ်လၢယၤ ယမ့ၢ်ဆၣ်ဖျၢၣ်ဆၣ်ခံဖျၢၣ်ဘၣ်. ယမ့ၢ်ပှၤဒိးခးသဲး ယဟဲလၢဒိးခးသဲး ယထၢၣ်ကညီ, ယအီၣ်ဘၣ်မ့ၤဒီးညၣ်ထံခီဖျိသုလုၢ်အီၣ်ယၤ ယအီၣ်ဘၣ်. အဃိန့ၣ် ခဲအံၤယဟဲတုၤလၢကီၢ်ချၢ, ယဝံထၢၣ်ကညီ, ယမ့ၢ်ပှၤကညီ, ယဟဲလၢ refugee camp, ယအဲၣ်ဒိးမၤစၢၤယပှၤကလုာ်ဆီၣ်ထွဲယၤ, မၤစၢၤယၤ, ယလီၢ်ကီယထံလီၢ်ကီကီၢ်မၤစၢၤယၤ, ဆီၣ်ထွဲယၤ. ယတနၢ်ဟူ DKBA PC ကွဲးဆၢဂ့ၤဆၢဝါ BGF လံာ်နီတဘ့ၣ်ဘၣ်. ဟူထီၣ်လၢ KNLA ကွဲးဆၢဂ့ၤဆၢဝါဒံး, အမီကိၣ်လံအဝဲန့ၣ်, မီကိၣ်လံ. ယဆိကမိၣ်ကဘၣ်မၤတတီၤမ့ၢ် အီၣ်ကမၣ်ဆီဧါ, အီၣ်ကမၣ်ထိၣ်ဒံးဧါ, အီၣ်ကမၣ်ထူၣ်ယၤသ့ၣ်ညါ. အဃိန့ၣ် ပပှၤကလုာ်တဘျီတခီၣ်န့ၣ် ပတဲအန့ၣ် ဆူၣ်မ့ၢ်ကဲက့ၤ, ပတဲအတဘျီတခီၣ်န့ၣ် အကဘၣ်ဒိခိၣ်နၢ်ကအိၣ်က့ၤ လၢအဂ့ၤကျါန့ၣ်, နာ်က့ ပကဲကမျၢၢ်လီၤ ပတဲတၢ်တဲလီၤ. ပတၢ်စုကဝဲၤတအိၣ်လၢပဘၣ်ထီဒါသုနီတမံၤဘၣ်. သုတၢ်စုကဝဲၤအိၣ်လၢပှဲၤလီၤ. သုကွၢ်ပှၤတမုာ်သုမၤသံဘၣ်သ့လီၤ. သုကွၢ်ပှၤတမုာ်သုထူတံၢ်ပှၤယီၢ်တံၢ်ဘၣ်သ့လီၤ. ဘၣ်ဆၣ်န့ၣ်ဝဲပကဲကမျၢၢ်တၢ်တအိၣ်ဒီးပှၤနီတမံၤ အိၣ်ဒၣ်တၢ်အဲၣ်တၢ်ကွံတၢ်ဟ့ၣ်ဂံၢ်ဟ့ၣ်ဘါဒီး တၢ်ခီၣ်ဖျ့လီၤ. သုတူၢ်လိာ်မ့ၢ်သ့ တူၢ်လိာ်တူၢ်လိာ်မ့ၢ်သ့ဆိလီၤ. အဃိန့ၣ် ယပှၤကလုာ်လၢအ comment လၢဝဲဒၣ်လၢ ဖု သုးခိၣ်ကျၢၢ်ကၠီၣ်နံၣ်အကွဲးလံာ်တဘ့ၣ်န့ၣ် အဖီခိၣ်န့ၣ် ဘၣ်တဘၣ်တတူၢ်လိာ်သ့န့ၣ် သုနုာ်လီၤဖးကွၢ်ဖဲမဟါတနံၤ ယပာ်လီၤတၢ်ကစီၣ်န့ၣ် သုဖး message ဖဲန့ၣ် ယဆၢမုၢ်လၢ်စ့ၢ်ကီး ဖုကၠီၣ်နံၣ်မ့ၢ်ဂ့ၤ, ဖုဘီကၠီၣ်မ့ၢ်ဂ့ၤ, သုးခိၣ်ကျၢၢ်သုနၢ်လၢအပၢထံအီၣ်ကီၢ်အကျါန့ၣ် သုနုာ်လီၤဖး message ဖဲန့ၣ် ပှၤကွဲး message န့ၣ် တနီၤနီၤကအိၣ်ဒီးသရၣ်ဒိၣ်သမါထီ, တနီၤနီၤကအိၣ်ဒီးပှၤဖျိထီၣ် university college, တနီၤနီၤကအိၣ်ပှၤကူၣ်ဘၣ်ကူၣ်သ့နီၤဆါ, ဖးဒိၣ်ကကဲဘၣ်သုးလၢကီၢ်အမဲရကၤ ကကဲဘၣ်သုးလၢ Canada အိၣ်, ပှၤ comment တၢ်ကျါန့ၣ်, အဃိန့ၣ် ပှၤ comment တၢ်ကျါန့ၣ် ဘၣ်ပာ်လုၢ်ပာ်ပှ့ၤအ comment ဖိတဖျၢၣ် နန့ၣ် ယဃ့ဝံသးစူၤပှၤ comment ကိးဂၤဒဲး ယကတဲအီၤလၢတၢ်ဘျုးန့ၣ် ယတဲတဝးကိးဂၤဒဲးဘၣ်. ယစံးဘျုးတၢ်တလၢာ်ဘၣ်. အဒိဒ်သိးပှၤဘၣ်ကီဘၣ်ခဲလၢ အဝဲ ပှၤဘၣ်ကီဘၣ်ခဲလၢ ပှၤသုးမုၢ်သံၣ်ဘိမ့ၢ်ဂ့ၤ ကမျၢၢ်မ့ၢ်ဂ့ၤန့ၣ် အဝဲ အဟ့ၣ်တၢ်မၤစၢၤ ယဲၢ်ဆံနီတပီၢ်တနီၤနီၤန့ၣ် အတၢ်မၤစၢၤပဟ့ၣ်ဝံၤလံ ဘၣ်ဆၣ်တနီၤနီၤ ပစံးဘျုးအီၤမးတတုၤလၢၤဘၣ်. ဝံၤဘျီဒီးတၢ်စံးဘျုးစံးဖှိၣ်ဟဲလံန့ၣ် ပတနီၣ်ဟ့ၣ်လၢၤကဒီးဘၣ်. ကန့ၣ်အိၣ် အဃိန့ၣ် တဘျီဃီလၢခဲအံၤန့ၣ် ပဃ့ဝံသးစူၤသု သုတၢ်တိစၢၤမၤစၢၤန့ၣ် တုၤဂ့ၤလီၤ. ဘၣ်ဆၣ်န့ၣ်န့ၣ် တဘျီဃီတၢ်ကွဲးစံးဘျုးစံးဖှိၣ်ဟဲလံ ပကဆှၢဂ့ၤန့ၢ်သုလၢ Facebook ဆှၢကတဘၣ်ကဒီးဘၣ်. တနီၣ်လၢၤကဒီးဘၣ် အိၣ်ဒ်န့ၣ်တနီၤ မ့မ့ၢ်လၢဃ့တၢ်ဟီနီၤ တုၤလၢစံးဘျုးတၢ်တနီၣ်ဘၣ် ကန့ၣ်အိၣ်. အဃိန့ၣ် ဃ့ဝံသးစူၤညီသုလၢတဂီၤအံၤတဘျီဃီလီၤ. ယွၤဆိၣ်ဂ့ၤသု ယွၤလၢမၤပှဲၤ သုတၢ်မၤဘူၣ်မၤတီၢ်ခဲလၢာ်ခဲဆ့ သုတၢ်လၢာ်တၢ်ဘူၣ်လၢာ်စ့ခဲလၢာ်ခဲဆ့ သုမၤလၢသုဂံၢ်သုဘါတဘၣ် သုမၤလၢသုကပၢၤကဝါ သုတၢ်မၤစၢၤတုၤန့ၣ်ပသးခုလီၤ. အဂံၢ်စၢ်အံၤလၢပှၤလၢအစံးဘျုးတၢ်ဒ်သိးပှၤစံးဘျုးတသ့ဘၣ် တတုၤဘၣ်အဃိန့ၣ် ပတၢ်ဂံၢ်စၢ် အဃိန့ၣ် ဝံသးစူၤလီၤ. ဒီးတဘျီဃီလၢကစၢ်ယွၤမဲာ်ညါဒီးပှၤဟီၣ်ခိၣ်ဖိမဲာ်ညါဒီးမူခိၣ်ဟီၣ်ခိၣ်အမဲာ်ညါန့ၣ် စံးဘျုးဂ့ၤသုလၢခံကတၢၢ် ယွၤဆိၣ်ဂ့ၤသု ကိးဂၤဒဲး သုတၢ်မၤစၢၤန့ၣ်တုၤလီၤ. တတုၤတသ့ဘၣ် တုၤလီၤ. မ်တၢ်စံးဘျုးသုန့ၣ် ပျၢ်လိာ်သးတကမၣ် တၢ်ဘျုးလီၤ. အဃိန့ၣ် ဃ့ဝံသးစူၤ KNLA သုးခိၣ်သုးနၢ်သုနုာ်လီၤဖး message ခါန့ၣ်နီၤ ဝံသးစူၤ အဝဲန့ၣ်မ့ၢ်တၢ်အဲၣ်တၢ်ကွံတၢ်ပာ်ဖှိၣ်မၤသကိးတၢ်တဲပျးလိာ်သးလီၤ. တမ့ၢ်တၢ်ပာ်ဒုၣ်ပာ်ဒါလိာ်သးဘၣ် တမ့ၢ်တၢ်ပာ်ဒံးပာ်ကမၣ်ဖးဒိၣ်ဖးကုၢ်ဘၣ်. နပထံၣ်လီၤလၢ လံာ်ဒုၣ်ဒါသံဟီလံဒီး ယဆိကမိၣ်လၢပဘၣ်ကွဲးဆၢကညီဒီးအလီၢ်တအိၣ်ဒံးဘၣ် တတုၤဒံးဘၣ်. ကီၢ်ပယီၤန့ၣ် တၢ်မုၢ်တၢ်ခုၣ်န့ၣ်ညီညီဖိလီၤ. ပယီၤပယီၤက့ၤအိၣ်လၢအလီၢ် ပှၤကညီပှၤကညီအိၣ်လၢအလီၢ် ပှၤကညီဖိလီၢ်ဖးက့ၤအိၣ်တဖုဃီ တၢ်မုာ်တၢ်ခုၣ်တအိၣ်ဘၣ်န့ၣ် တဲယၤကိးယၤလၢပှၤကညီတဂ့ၤ အမုၢ်တနံၤဃီန့ၣ်လီၤ. တၢ်ဘျုးလီၤနီၤ. ရှဲဟီတံၤသကိး ရှဲယၤလၢဖုကၠီၣ်နံၣ်အိၣ်ကဲ ဖုကၠီၣ်နံၣ်န့ၣ် အသူၣ်ဂ့ၤသးဝါကဆှီဒီလီၤ. ဘၣ်ဆၣ်နာ်က့န့ၣ် အကွဲးလံာ်တဘ့ၣ်မ့ၢ်အကွဲးဟီ မ့တမ့ၢ်ပှၤကွဲးန့ၣ်ဟီ မ့မ့ၢ်ပှၤကွဲးန့ၣ် ဖုကၠီၣ်နံၣ်ကြၢးဆၢထၢၣ်တဲတၢ်လံ. မ့မ့ၢ်လၢအကစၢ်ကွဲးန့ၣ် ဖုလၢခံဒီး နမ့ၢ်သချုးကွဲးဒီး ဆိကမိၣ်အီၤကဲ အဝဲန့ၣ်လံာ် လီၤလၢနဖိ အိၣ်လၢကီၢ်ချၢ ဟ့ၣ်ဂံၢ်ဘါနၤထီဘိ တဘၣ်ဘၣ်န့ၣ် တဲကျၢၤနၤတဘျီဃီလီၤ. တၢ်ဘျုးလီၤ.